မဆါအ့ဖြ့လါထီၣ် 23 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်ကီၢ်ဆၣ် အ့ဖြ့လါထီၣ် 22 သီ ဂီၤခီအဆၢကတီၢ်စးထီၣ် ယိၤကီၢ်တခီပၤ ပှၤလၢဃ့ၢ်မှံဟးဖျိးသ့ၣ်တဖၣ်န့ၣ် က့ၤထီၣ်ဝဲလၢမၠးဝတံၣ်အဝ့ၢ်တခီပၤအိၣ်ဒီး ပှၤဃ့ၢ်မှံဟးဖျိးတၢ်လီၢ်ကဝီၤလၢယိၤကီၢ်တခီပၤန့ၣ် ယိၤတခီပၤအဝဲသ့ၣ်ပတုာ်တဃာ်ဝဲဝံၤဒီး ပှၤလၢတအဲၣ်ဒိးက့ၤထီၣ်လၢမၠးဝတံၣ်တခီပၤဘၣ် အဲၣ်ဒိးအိၣ်တီသ့ၣ်တဖၣ်န့ၣ် ဘၣ်တၢ်တီၣ်ထီၣ်လၢသိလ့ၣ်ဖီခိၣ် ဘၣ်တၢ်က့ၤဆှၢအီၤအိၣ်ပသ့ၣ်ညါဘၣ်န့ၣ်လီၤ. လၢမဆါအံၤ အ့ဖြ့လါထီၣ် 23 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ်န့ၣ် မၠးဝတံၣ်တခီပၤ ဘၣ်တၢ်ခးလီၤအသးအိၣ်ဒ်န့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ်ပျံၤကီၢ်ဆၣ် အ့ဖြ့လါထီၣ် 23 သီ ဂီၤခီ နၣ်ရံၣ် 10 25 မံးနံးဆၢကတီၢ် သးစၢ်ကဘၣ်ဝးနုာ်လၢသုးအဂီၢ်န့ၣ် ထၢဝဲဒၣ်စရီ ရွှေမြောင်အသဝီ သဝီသးပှၢ်ဝ့ၢ်ကၠဲန့ၣ် ပျံၤကီၢ်ရ့ၣ် သုးရ့ၣ် 3602 အပှၤသုးဖိအတၢ်ခးအီၤ ဘၣ်ဒိသၢဘီဒီးသံကွံာ်တဘျီဃီအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ်ပျံၤကီၢ်ဆၣ် ပီၣ်တဲၣ်အဝ့ၢ် သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် အ့ဖြ့လါထီၣ် 22 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် PPDF သုးရ့ၣ် 3601 သုးကျိၤယဲၢ်အပှၤသုးဖိ အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးတဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢစကဲၣ်ကီၢ်ဒိၣ် ရွှေဘိုကီၢ်ဆၣ် အ့ဖြ့လါထီၣ် 21 သီ တဲာ်သံသုးမီၤစိရိၤအတၢ်မဲာ်ချံအသဝီ တၢ်သိၣ်လိကၠိတၢ်လီၢ်ကဝီၤ ဘၣ်တၢ်ယူၤအီၤမ့ၣ်ပိၢ်အဃိ ဘၣ်ဒိဘၣ်ထံး မ့ၢ်စံအသဝီ ပလဲးသၢဂၤဒီး သုးမီၤစိရိၤတၢ်မဲာ်ချံသၢဂၤ ခဲလၢာ်ခဲဆ့ဃုဂၤန့ၣ် ဘၣ်တၢ်ကဆှၢအီၤလၢရွှေဘိုတၢ်ဆါဟံၣ် အဆၢကတီၢ် တၢ်တီၣ်အီၤလၢသိလ့ၣ်ဖီခိၣ် လဲၤတုၤဝဲဖဲမ့ၣ်ပိၢ်အသဝီဒီးတဲာ်သံ သုးမီၤစိရိၤတၢ်မဲာ်ချံအသဝီဆူ ဘၣ်တၢ်ယူၤအီၤမ့ၣ်ပိၢ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. မ့ၣ်ပိၢ်အသဝီအမုၢ်လီၤနုာ်တခီပၤ ဘၣ်တၢ်ယူၤအါထီၣ်အီၤလၢမ့ၣ်ပိၢ်တဖျၢၣ်ဒီး မ့ၣ်ပိၢ်အသဝီဒီး ထနီကဲအသဝီအကဆူး ဘၣ်တၢ်ယူၤအီၤလၢမ့ၣ်ပိၢ်အါထီၣ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိတခီပၤအသုးခိၣ်တဂၤဒီး အတၢ်မဲာ်ချံဖိဖၠူၣ်န့ၣ်သံကွံာ်တဘျီဃီဒီး သုးမီၤစိရိၤအတၢ်မဲာ်ချံဘၣ်ဒိဘၣ်ထံးနွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် စံဖၠူၣ်ကိ သုးမီၤစိရိၤတၢ်မဲာ်ချံအသဝီ သုးမီၤစိရိၤပှၤသုးဖိအတၢ်မဲာ်ချံ ကဟဲလီၤမၤစၢၤတၢ် ဟဲလီၤတုၤဖဲမၠိလါအသဝီအမုၢ်ဟဲထီၣ် ဘၣ်တၢ်ယူၤအီၤလၢမ့ၣ်ပိၢ်သၢဖျၢၣ်သၢဝီအိၣ်ဒီး သုးမီၤစိရိၤပှၤသုးဖိတခီပၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ဒုးတဘျီအံၤ ဗိုလ်ချုပ်ပန်ကြီး TTT ရွှေဘိုပှၤသုးဖိ PDF ဗိုလ်ချုပ်ယန်းပှၤသုးဖိ ရွှေဘို PDF ပှၤသုးဖိ Golden Eagle ZBG အပှၤသုးဖိ မိုးကြိုးမုန်တိုင်းအပှၤသုးဖိ မင်းခေါင်အပှၤသုးဖိ ထီးလင်းကြီးအပှၤသုးဖိ ဘိုးဘၣ်သီအပှၤသုးဖိ ပာ်ဖှိၣ်လီၤအသး ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ပူတလ့ၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လဲၤထီၣ်ဝဲလၢညောင်ပင်ကအသဝီ ကလဲၤရှဲပျီဝဲမ့ၣ်ပိၢ် လဲၤထီၣ်အသုးကျိၤလၢ အ့ဖြ့လါထီၣ် 22 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ခံဖျၢၣ် ဘၣ်တၢ်ခးလၢ 40 မမ 17 ဖျၢၣ် 60 မမ အဖျၢၣ် 10 80 မမ 15 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံး 12 ဂၤအကျါန့ၣ် ယဲၢ်ဂၤန့ၣ် ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဘူတလ့ၣ်ကီၢ်ဆၣ် ပကဖ အပှၤသုးဖိ ဘူတလ့ၣ်ကီၢ်ဆၣ် လီၢ်ကဝီၤခံအပှၤသုးဖိ ဘူတလ့ၣ်ကီၢ်ဆၣ် သုးပာ်ဖှိၣ်အပှၤသုးဖိဒီး ဘူတလ့ၣ်ကီၢ်ဆၣ် ယဲၢ်ဘလူအပှၤသုးဖိ ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် မိၢ်ယွၤ ချောင်း သိလ့ၣ်ကျဲမုၢ်ခိၣ်ဖီခိၣ် အ့ဖြ့လါထီၣ် 22 သီ မုၢ်နၤခီ 9 နၣ်ရံၣ် 36 မံးနံးဆၢကတီၢ် မိၢ်ယွၤအဝ့ၢ်တခီပၤ ကလဲၤထီၣ်ဝဲလၢ ချောင်းဦး အဝ့ၢ် သုးမီၤစိရိၤပှၤသုးဖိဒိးလီၤဝဲဒၣ်ထးသိလ့ၣ်တစိၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤ Area 71 PDF မိၢ်ယွၤအပှၤသုးဖိ Air Defense Force ADF အပှၤသုးဖိ မိၢ်ယွၤကီၢ်ရ့ၣ် သုးရ့ၣ်ဃိး PDF ပှၤသုးဖိပာ်ဖှိၣ်လီၤအသးဒုးဝဲဒီး PDF ပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ် ဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲၣ်အဝ့ၢ်ဖီခိၣ် ထီၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ်လၢ အ့ဖြ့လါထီၣ် 14 သီ ဂီၤခီ 5 နၣ်ရံၣ်ဆၢကတီၢ် ထီၣ်ထီၣ်ဝဲဒီး မၠဲၣ်ကီၢ်ဆၣ်ဝဲပိာ် သုးမီၤစိရိၤတၢ်မဲာ်ချံသဝီ တုၤဝဲဖဲဂီၤခီ 11 နၣ်ရံၣ်ဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်အဆၢကတီၢ် အဝဲသ့ၣ်ထီၣ်ထီၣ်ဝဲဒီး လဲၤထီၣ်ဝဲလၢပၢ်ကီၢ်ဆၣ် စ့မ့ၣ်ကၠံအသဝီ တၢ်လီၢ်ကဝီၤတုၤအဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တုၤဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ဖလၣ်ကၣ်အသဝီတခီပၤဒီး အ့ဖြ့လါထီၣ် 15 သီ ဂီၤခီ 11 နၣ်ရံၣ်အဆၢကတီၢ်န့ၣ် ဖလၣ်ကၣ်အသဝီတခီပၤတုၤဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် မုၢ်နၤခီ 11 နၣ်ရံၣ်ဆၢကတီၢ် အတၢ်စးထီၣ်တ့ၢ်လီၤမ့ၣ်ပိၢ်လၢ drone အိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 16 သီဒီးတုၤလၢ 16 သီအနံၤ မုၢ်နၤခီ 11 နၣ်ရံၣ်ဆၢကတီၢ်ဒီး တူၢ်ဘ့ၣ်ဂီၤခီ 4 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အိၣ်ဒီး အ့ပလါဒီး 17 သီ ဂီၤခီ 7 နၣ်ရံၣ်ဒီး တုၤလၢဟါခီ 4 နၣ်ရံၣ် မံးနံး 40 ဆၢကတီၢ် PDF ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့အိၣ်အပျဲၢ် 80 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအပလဲအခိၣ် သန်းဇော်လင်း အပလဲထက်လင်း အပလဲသုးခိၣ်ယီၤ မြင့်မိုရ် အပလဲခန့်ထက်ကျော် အပလဲ ဟင်းပြည့်အောင် အဝဲသ့ၣ်သံကွံာ်အိၣ်န့ၣ်လီၤ. အ့ပလါဒီး 18 သီ မုၢ်နၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဟးထီၣ်ဝဲလၢ ဖလၣ်ကၠဲအသဝီကိးညါပူၤ ဟးထီၣ်ဃုသူၣ်ဒီး PDF ပှၤသုးဖိသ့ၣ်တဖၣ်အတၢ်တထံၣ်လၢၤအီၤဒီး PDF ပှၤသုးဖိသ့ၣ်တဖၣ် ဆိကမိၣ်ဝဲလၢ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်တၢ်လီၢ်ကဝီၤကိးညါပူၤ အဝဲသ့ၣ်ခးဝဲလၢ rocket တ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. အ့ပလါဒီး 21 သီ မုၢ်နၤခီ 1 နၣ်ရံၣ်ဆၢကတီၢ် တ့ၢ်လီၤဝဲမ့ၣ်ပိၢ်လၢ drone အပျဲၢ် 100 ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. အ့ပလါဒီး 22 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ အိၣ်ဃုသူၣ်ဝဲတၢ်လီၢ်ကဝီၤန့ၣ် PDF ပာ်ဖှိၣ်အပှၤသုးဖိအသုးကျိၤသၢကျိၤဝးနုာ်ဒုးဝဲဒီး သုးမီၤစိရိၤ အပလဲ အောင်အောင်ခိုင် အပလဲ ခင်မောင်ထွေး အပလဲသုးခိၣ်ယီၤ ကျော်မင်းနိုင် အပလဲ ရှမ်းပြည်ချမ်းသာ အပလဲ ညွန့်ဝင်း အပလဲသုးခိၣ်ယီၤ အေးမင်း ခဲလၢာ်ခဲဆ့ဃုဂၤဖီၣ်န့ၢ်ဝဲအကဲအိၣ်ဒီး ဃုဂၤအကျါန့ၣ် ခံဂၤန့ၣ်ဘၣ်ဒိဘၣ်ထံးနးနးဒီး လွံၢ်ဂၤန့ၣ်ဘၣ်ဒိဘၣ်ထံးအဆံးတက့ၢ်အိၣ်ပသ့ၣ်ညါဘၣ်န့ၣ်လီၤ. ပလဲဃုဂၤအိၣ်န့ၣ် မၤန့ၢ်ဝဲဒၣ် G3 အကျိလွံၢ်ခိၣ် ကျိချံဒၢလွံၢ်ခါ G3 အကျိချံအပျၢၤ 300 79 အကျိတခိၣ် ကျိ 40 မ.မ. အကျိချံအပျၢၤ 10 AK အကျိတခိၣ် ကျိချံဒၢခံခါ ကျိချံ 72 ပျၢၤ MA11 အကျိတခိၣ် ကျိချံဒၢတခါ ကျိချံအပျၢၤ 400 AB94 အကျိတခိၣ် ကျိချံဒၢခံခါ ကျိချံအပျၢၤ 252 ပျၢၤ ဂီၤကွံာ်အစုမ့ၣ်ပိၢ်တဖျၢၣ် phone ဃိးပျၢၤ power bank တခါ ပတံခံခါ ဃဲၣ်ခံဘ့ၣ် ဓာတ်မီးတခိၣ် ဒီး စံးကၤခိၣ်ကူၣ်ယဲၢ်ပျၢၤ ခီၣ်ဖံးသၢစု စံးကၤအီကၠံနွံဘ့ၣ် နၣ်ရံၣ်တပျၢၤ ဒီးစ့တကလီၤ လွံၢ်ကလး လွံၢ်ကထိ 850 ဘး အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် မၠဲ drone အဖုကရၢတီခိၣ်ရိၣ်မဲဝဲဒီး ကၠိကၤ drone ပှၤသုးဖိ ဘၣ်မထံးပျီကၠါအပှၤသုးဖိ ဘိလါယၤပၢ်အပှၤသုးဖိ ပၢ်ဘိယိမးအပှၤသုးဖိ ပၢ်က့ဒိၣ်အပှၤသုးဖိ ပၢ်ဘိဝ့အပှၤသုးဖိ ပၢ်အယံယဲဝ့အပှၤသုးဖိ ပၢ်အူကၠံအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ် 22 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 63 ဂၤ ဘၣ်တၢ်ဖီၣ်န့ၢ်အီၤကဲအိၣ်ဃုဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢကညီကီၢ်စဲၣ် မၠၣ်ဝတံၣ်ဒီးကီၢ်ကရ့ၣ်ကီၢ်ဆၣ်ကိးညါပူၤယဲၢ်ဂၤ စကဲၣ်ကီၢ်ဒိၣ် ကီးလ့အဝ့ၢ်တဂၤဒီး ယိၤကီၢ်စဲၣ် မိၢ်ဘဲအဝ့ၢ် 25 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.